ကဲသုးဘူးသး လၢတၢ်ကိးပူၤခဲလၢာ်ခဲဆ့လီၤ. ပကရဲၣ်လီၤသး အိၣ်ဒီးတၢ်ဆၢကတီၢ်ခံကတီၢ်လၢအမ့ၢ်ဝဲဒၣ်တၢ်ချၢတကတီၢ် ဒီးတၢ်ကိးပူၤတကတီၢ်လီၤ. အဃိန့ၣ်န့ၣ် လၢတၢ်ချၢန့ၣ် ပှၤပၢၤလီၢ်ဆ့ၣ်နီၤကမ့ၢ်ယၤလီၤ. ဒီးလၢ ပှၤလၢအဖံးဃာ်ပျံၤန့ၣ် ကမ့ၢ်အဲၣ်ခရံာ်ဝါတၢ်အဲၣ်ဆံး, အဝဲန့ၣ်န့ၣ် ပသ့ၣ်ညါလၢအိၣ်ဖျိဖျါလံ. ဒီး ပှၤလၢအစံၣ်တဲၤန့ၢ်ပှၤပျံၤန့ၣ် မ့ၢ်ဖီသဒၣ်စ့နီၤ, အဝဲန့ၣ်န့ၣ် ပဆိအိၣ်လၢ မ့ၢ်ဖဲသုးဖိတၢ် အိၣ်တၢ်မဲာ်ညါလဲၣ်, ဒီး ပှၤလၢအကဘါထုကဖၣ် လၢ ပှၤဂီၢ်မုၢ်ဂီၢ်ခဲလၢာ် လၢပကလဲၤနုာ်ဘၣ်ဆူပရိာ်အသီ လၢတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပသရၣ်ဒိၣ်မုၢ်ကၠီန့ၣ်လီၤ. ဝံၤအလီၢ်ခံန့ၣ် ပှၤကအိၣ်ထီၣ်နီၣ်ဝံၤခံ ကမ့ၢ်ဝဲဒၣ်ပ လီၤ. အဝဲန့ၣ်န့ၣ်လၢတၢ်ချၢ အဃိန့ၣ် ခဲအံၤတချုးလၢဘျဲၣ်ဆူတဲာ် တၢ်ရဲၣ်လီၤလၢတၢ်ကိးမုၢ်နီၤ, ဝဲပှၤပၢၤလီၢ်ဆ့ၣ်နီၤဒ်ယၤလီၤ, ပှၤအိးထီၣ်တၢ်ဘါ သရၣ်မုၣ်ဖီအဲၣ်ဝါ, တၢ်သးဝံၣ်ဝဲန့ၣ်အီၤဒုးကအိၣ်ဝဲဒၣ် ခံဖု, တၢတဖုန့ၣ်မ့ၢ်ဝဲဒၣ် KNC, ခံဖုတဖုအီၤဒုးမ့ၢ်ဝဲဒၣ်သရၣ်တိလိဒီး ဘီန့ၣ် ဖးလံာ်စီဆှံကိးထီၣ်တၢ်ဘါ ကိးထီၣ်ထါ သရၣ်ထူထူအ့ တၢ်ရဲၣ်လီၤကျဲအီၤနီၣ်ဂံၢ်ယဲၢ်, တၢ်ပာ်ဖျါထီၣ်သရိာ်အဂ့ၢ် သရၣ်ဂ့ၤဝါ, နီၣ်ဂံၢ်ဃု, တၢ်သးဝံၣ်ခဲန့ၣ်အိၣ်ဒီးခံဖု လၢအမ့ၢ်ဝဲဒၣ် မုၢ်တြီၢ်ခီလ့ၣ် လံာ်စီဆှံကၠိ, တၢ်ရဲၣ်လီၤကျဲလီၤနီၣ်ဂံၢ်နွံ တၢ်ကစီၣ် န့ၣ်မ့ၢ်ဝဲဒၣ်သရၣ်မုၣ်အဲၣ်ကျိာ်ဖီ လံာ်စီဆှံကၠိခိၣ်ခံ, တၢ်ရဲၣ်လီၤကျဲလီၤနီၣ်ဂံၢ်ဃိး တၢ်ထုကဖၣ် မ့ၢ်ဝဲဒၣ်သရၣ်မုၣ်စတဲလၤ, နီၣ်ဂံၢ်ခွံ တၢ်သးဝံၣ်ခံဖု လၢအမ့ၢ်ဝဲဒၣ်ကီၢ်မုၢ်တြီၢ် ဒီးပဒဲဒၢတီၢ်ဖုၣ်ကၠိ, တၢ်ရဲၣ်လီၤကျဲလီၤနီၣ်ဂံၢ် 10 တၢ်ကတိၤဟ့ၣ်ဂံၢ်ဘါ သရၣ်ဒိၣ်ဆၣ်ကပီၤ, တၢ်သးဝံၣ်လၢ ဃုတဘၣ်လၢ ဒါဒၢတၢ်အိၣ်ဖှိၣ် က့မဒၢတၢ်အိၣ်ဖှိၣ် တၢ်အိၣ်ဒၢတၢ်အိၣ်ဖှိၣ်တထံၣ်ယၤဖျိအီၤဒံးဘၣ်နီၤ, ပာ်သူၣ်ပာ်သးဝံၤလီၤ. နီၣ်ဂံၢ် 11 တၢ်ဘိးဘၣ်သ့ၣ်ညါ, နီၣ်ဂံၢ် 12 တၢ်ထုကဖၣ်လၢခံ လုၢ်ထီၣ်ဃုာ်တၢ်အီၣ်န့ၣ် သရၣ်မုၣ်မူရၤ, နီၣ်ဂံၢ် 13 ကိးထီၣ်ထါပျၢ်တၢ်သးဝံၣ် သရၣ်မုၣ်ကရံထၣ် နီၣ်ဂံၢ် 14 ဆိၣ်ဂ့ၤပျၢ်က့ၤတၢ် သရၣ်ဒိၣ်အဲၣ်မုၢ်ကပီၤ ပကစးထီၣ်က့ၤတၢ်ဘူၣ်တၢ်ဘါဖုၣ်ကိာ်လၢတၢ်ချၢလီၤ. အဃိန့ၣ်န့ၣ် တဂီၤညါမ့ၢ်တၢ်သးခုလီၤ, မ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ်ဖးဒိၣ်လီၤ. အဃိန့ၣ်န့ၣ် ပတမၤထီထီဘၣ်, မ့ၢ်ဒၣ်တၢ်တကတီၢ်ဖိလီၤ. တၢ်ဆိကတၢၢ်န့ၣ် ပကသးဝံၣ် ဟါတယုၢ်န့ၣ် ပကသးဝံၣ် ပကသးဝံၣ်ဘၣ်ကိးဂၤဒဲးလီၤ. ထါသီန့ၣ်တဲနီၤ, အဝဲန့ၣ်န့ၣ် ပထီၣ်သရိာ်ပဘါယွၤမုၢ်နီၤ, အဃိန့ၣ် ယသးခုဆံးဒိၣ်လဲၣ်တုၤပှၤဂၤစံးယၤဟဲနီၤ, ပဘါသကိးပယွၤတက့ၢ်. ယသးခုဆံးဒိၣ်လဲၣ် တုၤပှၤဂၤစံးယၤဟဲ ပဘါသကိးပယွၤတက့ၢ်. အယသးဒီဖျၢၣ်, ယထီၣ်ဆံယွၤကစၢ်, ဒီးစံးပတြၢၤကစၢ်ဖဲန့ၣ်, စံယွၤအလီၢ် ခံ, တုၤပှၤစံးဘၣ်ယၤ, မ်ပလဲၤဒီးသကိးဆူယွၤအဟံၣ်တက့ၢ်န့ၣ်, ယသူၣ်ခုယသးခုလီၤ. ယရူၤၡလ့ၣ် ပခီၣ်ကဆၢထၢၣ်လၢနပဲတြီအပူၤလီၤ. ပတတဲထီထီဘၣ်, တဂီၤညါန့ၣ် မ့ၢ်တၢ်ဆိၣ်ဂ့ၤဒီးမ့ၢ်တၢ်သူၣ်ခုသးခု လၢပအိၣ်ဆၢထၢၣ်ဘၣ်လၢတၢ်သူၣ်ထီၣ်အသီ လၢပဒဲဒၢ လၢမ့ၢ်ဒၣ်တၢ်ဘူၣ်တၢ်ဘါ အလီၢ်အသီတဖျၢၣ် လၢပဲတြီတၢ်မဲာ်ညါလၢတၢ်ခီၣ်ထံးလီၤ. အဃိန့ၣ် အဝဲန့ၣ် ပသူၣ်ခုပသးခုဒိၣ်မး ပအိၣ်ဒီးတၢ်သူၣ်ဖှံသးညီ ပထုးဖှိၣ်ထုးရိသး ဃုာ်ဒီးသရၣ်သမါ မိၢ်ပၢ်သူၣ်က့သးပှၢ် ဒီပုၢ်ဒီဝဲၢ်ဒိးစံးဘျုးသး တအိၣ်ဒီးတၢ်ဒိးစဲးဘၣ် လၢတၢ်သူၣ်ခုသးခုသကိးလၢယွၤအပူၤ လၢမုၢ်တဂီၤညါန့ၣ် ပအိၣ်ဖျိဖျါထီၣ်သကိးလီၤ. ဒီးအဝဲဒ်ဒီး မ့ၢ်တၢ်အသီလီၤ. ပတ့အီၤဒ်ပလဲၤလၢအပူၤ, ပဟးလၢအပူၤ, ပမၤတၢ်ဒ်ဒ်ဖဲဖဲ သရၣ်မုၣ်ယဲခဲလၢာ်ခဲဆ့ ဘၣ်ဆၣ်လၢမုၢ်တဂီၤညါန့ၣ် ပမ့ၢ်တဲပတၢ်လဲၤသ့ၣ်တဖၣ်န့ၣ် မ့ၢ်ဒၣ်တၢ်လဲၤလၢ အကတီၢ်တဘၣ်ဒံးဘၣ်လီၤ. မ့မ့ၢ်လၢမုၢ်တဂီၤညါအံၤဒီး ပကလဲၤနုာ်သကိးက့ၤဆူအပူၤ, ပအိၣ်ဒီးတၢ်ထိၣ်စှၤလီၤက့ၤပသး, ပအိၣ်ဒီးတၢ်တီလီၤကဒုကျိာ်, ပအိၣ်ဒီးတၢ်ဟ့ၣ်လီၤသကိးပသးလၢကစၢ်စုပူၤ, ဒီးပတၢ်သူၣ်ထီၣ်ကတၢၢ်တၢ်လၤတၢ်ကပီၤ, ပအိၣ်ဒီးအစိကမီၤ ပအိၣ်ဒီးအသူအသ့ၣ် အခုကညီၤန့ၣ် ပလုၢ်ထီၣ်က့ၤလၢကစၢ်ယွၤခီၣ်ထံးမဲာ်ညါ, ဒီးပအိၣ်ဒီးတၢ်ကသူအီၤသွဲအီၤ ဒ်အမ့ၢ်ဒၣ် တမ့ၢ်လၢတၢ်ပှ့ၤလဲပှ့ၤဆါ, တမ့ၢ်လၢတၢ်ပိာ်နံၤတဲအ့ တၢ်အူလံာ်သီဂီၤလၢၤဘၣ်. ကမ့ၢ်ဝဲဒၣ်လၢတၢ်ဘူၣ်ထီၣ်ဘါထီၣ်ယွၤ, တၢ်ရ့ဒီးယွၤ, တၢ်အးလီၤသးလၢကစၢ်ယွၤစုပူၤ, တၢ်သူတၢ်သွဲဒ်န့ၣ်သ့ၣ်တဖၣ်န့ၣ်လီၤ. အဃိန့ၣ် မုၢ်တဂီၤညါအံၤ တၢ်သူၣ်ထီၣ်တဖျၢၣ်အံၤန့ၣ် တမ့ၢ်ဒ်ဟံၣ် တမ့ၢ်ဒ်ဒဲ တမ့ၢ်ဒ်ဘျီၣ်ဒိၣ်အသိးဘၣ်, မ့ၢ်ဝဲဒၣ်တၢ်ဘူၣ်တၢ်ဘါအလီၢ်အသိးန့ၣ် ပဝဲကိးဂၤဒဲး ပကလဲၤနုာ်လၢအပူၤ, ပကပှဲၤဒီးသးစီဆှံ, ပကပှဲၤဒီးတၢ်ဂ့ၤတၢ်ဝါ, ပကပှဲၤဒီးတၢ်ဘျုးတၢ်ဖှိၣ်အဂီၢ်န့ၣ် အဃိန့ၣ် ပလိၣ်ဘၣ်ယွၤကသူပှၤဘီပှၤအဃိန့ၣ် လၢပတၢ်ကလဲၤနုာ်လၢအပူၤန့ၣ် ပှၤလၢအကဘါထုကဖၣ် ကမ့ၢ်ဒၣ်ပသရၣ်ဒိၣ်နံၤသီ အဝဲနီၢ်ကစၢ်ဒၣ်ကဘါထုကဖၣ် လၢပှၤလဲၤနုာ်တၢ်ဖိကိးဂၤဒဲး လၢခဲအံၤမ့ၢ်ဂ့ၤ ဒီးဆူညါကွ့ၢ်ကွ့ၢ်မ့ၢ်ဂ့ၤ ဒီးတၢ်သူၣ်ထီၣ်တဖျၢၣ်န့ၣ် ကမ့ၢ်လၢယွၤလၤကပီၤအဂီၢ်န့ၣ် အဝဲန့ၣ်န့ၣ် ပကဟ့ၣ်အတၢ်ဆၢကတီၢ်လၢမ့ၢ်တၢ်ထုကဖၣ်, တၢ်ထုကဖၣ်ဝံၤအလီၢ်ခံဒီး ပတံာ်တဲာ်ပျံၤ ဖဲန့ၣ်အဆၢကတီၢ်ဒီး လၢပှၤတံာ်တဲာ်ပျံၤဝံၤဒီးပဝဲပှၤဂီၢ်မုၢ်ခဲလၢာ်န့ၣ် ပကဒဲသကိး ပကဟ့ၣ်သကိးတၢ်သးတဖျၢၣ်ခီ တၢ်ဆီၣ်ထွဲလၢအမ့ၢ်တၢ်ဒဲစု တစဲးဖိဝံၤဒီး ပှၤလၢအကအိးထီၣ်နီၣ်ဝံာ်ခံဒီးကလဲၤအိးထီၣ်နီၣ်ဝံာ်ခံ, ဒီးဖဲန့ၣ်အဆၢကတီၢ်န့ၣ် သရၣ်သမါ ပှၤဘၣ်မူဘၣ်ဒါ ကဆီဘၣ်ဆီ ဃုာ်ဒီးပှၤဂီၢ်မုၢ်သ့ၣ်တဖၣ်ဒီးကလဲၤနုာ်ဒီးဟံးန့ၢ်ဘၣ်အလီၢ် တကတီၢ်ဘၣ်တကတီၢ်ဝံၤဒီးပကလဲၤဆူတၢ်ကျဲန့ၣ်လီၤ. ခဲအံၤလၢပှၤလၢကဘါထုကဖၣ် လၢပတၢ်ကလဲၤနုာ်ဆူ သရိာ်အသီတၢ်ဘူၣ်တၢ်ဘါအလီၢ်အသီအဂီၢ် အဃိန့ၣ် ကမ့ၢ်ဒၣ်ပသရၣ်ဒိၣ်နံၤလီၤ. ပဘါထုကဖၣ်ယွၤ, တၢ်ဆိၣ်မုၢ်ဂီၢ်မုၢ်အယွၤ, တၢ်ဘၣ်တ့ခဲလၢာ်ကစၢ်, ပပၢ်ကစၢ်ယွၤဧၢ, ပစံးဘျုးနၤလၢပသးဒီတဖျၢၣ်ညါလီၤ. နၣ်ရံၣ်ဝဲအံၤ ပဝဲနဖိမုၣ်ဖိခွါအါဂၤ နပှၤဂီၢ်မုၢ်အါဂၤ လၢတၢ်သးတဖျၢၣ်ဃီ, ပပာ်ဖှိၣ်ထီၣ်လီၤပသးလၢတၢ်လုၢ်ဟံၣ်အသီအမဲာ်ညါ, လၢပအိၣ်ကတဲာ်ကတီၤပသး, လၢပကလဲၤနုာ်ဆူအပူၤ, ဒီးဘူၣ်ထီၣ်ဘါထီၣ်မၤလၤမၤကပီၤယွၤပကစၢ်န့ၣ်လီၤ. တဂီၤညါအံၤလၢတၢ်မဲာ်ညါ နကလုၢ်ကထါဒုးသ့ၣ်နီၣ်က့ၤပှၤ, တုၤပှၤစံးဘၣ်ယၤ, မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ်, ယသူၣ်ခုယသးခုလီၤ. စီၤပီလူးကတိၤဒီးပှၤဧ့ၤဘြံၤဖိ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤလီၤ. ပှၤလၢအဒုးကဲထီၣ်တၢ်ခဲလၢာ်အခိၣ်ကျၢၢ်တဂၤန့ၣ်မ့ၢ်ယွၤလီၤ. တဂီၤညါအံၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကျၢၢ်ဘံၣ်ကျၢၢ်ဘၢ, တၢ်မၢလီၤပဒဲဒၢ, မၤန့ၢ်ဘၣ်သရိာ်သီသီဖိတဖျၢၣ်အံၤ, နကတဲာ်ကတီၤတၢ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်လီၤ. တမ့ၢ်လၢအဝဲသ့ၣ်တဖၣ်အစိကမီၤ အဘူၣ်ဂ့ၤတီၢ်ဘၣ်အဃိမၤန့ၢ်ဝဲတမ့ၢ်ဘၣ်. ကစၢ်ယွၤအတၢ်ရဲၣ်တၢ်ကျဲၤခဲလၢာ်ခဲဆ့အဃိဒီး, အဝဲသ့ၣ်တဖၣ်မၤန့ၢ်ဘၣ်ဝဲ, လၢကဘူၣ်ထီၣ်ဘါထီၣ်မၤလၤမၤကပီၤဘၣ်ယွၤလၢသရိာ်စီဆှံအပူၤန့ၣ်လီၤ. အဃိဒီးတဂီၤညါအံၤ, ပဒဲဒၢတၢ်မၢလီၤ, အဃိဒီး ပှၤခိၣ်ပှၤနၢ်ပှၤဘၣ်မူဘၣ်ဒါပှၤတီခိၣ်ရိၣ်မဲ, ကပာ်စီဆှံက့ၤ ပသရိာ်အဝဲအံၤန့ၣ်လီၤ. ပဝဲကစၢ်ဖိမုၣ်ဖိခွါအါဂၤ ပဟဲကီၢ်သကိး လၢတၢ်မဲာ်ညါ, ပ အိၣ်ကတဲာ်ကတီၤပသး လၢပကလဲၤန့ၢ်ဆူ